မဆါအံၤ December လါထီၣ် 25 သီ တၢ်ကစီၣ်, တၢ်ကစီၣ်အဆိကတၢၢ် ရခၢၣ်ကီၢ်စဲၣ်ကွၢ်အဝ့ၢ်တခီပၤအဘူးလၢ အ့ၣ်ယၣ်ဝတံၣ်ကီၢ်ဒိၣ် ငသၣ်ဆၣ်ကီၢ်ဆၣ် ကၠိပျီကီၢ်ဆၣ်ဒီး ရှ့သီယါငွေဆောင်တခီပၤ ဆီသးဒီး ပီၣ်လဲၣ်ကနူၤထံး သဝီသ့ၣ်တဖၣ်အကိးညါပူၤ ဘံၣ်ဘဲအပှၤသုးဖိသ့ၣ်တဖၣ်န့ၣ် သုးမီၤစိရိၤတခီပၤကထီထီၣ်န့ၢ်ဝဲတၢ်စုတၢ်ကဝဲၤအိၣ်န့ၣ်လီၤ. ကွၢ်အဝ့ၢ်တခီပၤဒီးတဆီ အ့ၣ်ပှၤသုးဖိ PDF ပှၤသုးဖိသ့ၣ်တဖၣ် ကဟဲလီၤလၢ အ့ၣ်ယၣ်ဝတံၣ်ကီၢ်ဒိၣ်လီၢ်ကဝီၤကိးညါပူၤ သုးမီၤစိရိၤတခီပၤအဝဲသ့ၣ်ကိးတၢ်ဒီး ဘံၣ်ဘဲအပှၤသုးဖိသ့ၣ်တဖၣ်န့ၣ် ကထီထီၣ်န့ၢ်ဝဲတၢ်စုတၢ်ကဝဲၤအိၣ်န့ၣ်လီၤ. တၢ်ကစီၣ်လၢခံဒီးတၢ်ကဲထီၣ်အသးလၢပကိကီၢ်ဒိၣ် ပၣ်ခီကီၢ်ဆၣ် သးစၢ်ကဘၣ်ဝးနုာ်လၢသုးအဂီၢ် အဝဲသ့ၣ်ဟးထၢန့ၢ်ဆူၣ်ဝဲဒီးဟးဖီၣ်သးစၢ်သ့ၣ်တဖၣ် ဒီးပိာ်လီၤအထံဒီးသုးမီၤစိရိၤပှၤသုးဖိ နၢ်တလ့အသဝီဖိ ခ့စိန့ၣ် December လါထီၣ် 24 သီ ဟါခီ 4 နၣ်ရံၣ် မံးနံး 30 ဆၢကတီၢ် ပံၣ်ကီၢ်ရ့ၣ် သုးရ့ၣ် 1600 တီၤ PPDF သုးကျိၤ 3 ပှၤသုးဖိအတၢ်လဲၤခးသံကွံာ်အီၤလၢအဟံၣ်အိၣ်န့ၣ်လီၤ. ဖဲပကိကီၢ်ဒိၣ် ခလထူကီၢ်ရ့ၣ် December လါထီၣ် 22 သီ ဂီၤခီဂီၤဂီၤအဆၢကတီၢ် ကၠီတၢ်အသဝီအခိၣ်တီ သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤဒီး သုးမီၤစိရိၤအတၢ်မဲာ်ချံအခိၣ် အၣ်စိမိ အဟံၣ်အိၣ်လၢ ဆၣ်ဆူၣ်အသဝီတခီပၤ တၢ်လီၢ်ကဝီၤန့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ်ဝးနုာ်ဒုးဝဲတဘျီဃီဒီး သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤဘၣ်တၢ်ဒုးဆၢကတီၢ်န့ၣ် မၤန့ၢ်ဝဲလၢသုးမီၤစိရိၤပှၤသုးဖိ MA3 အကျိတခိၣ် ဃ့ၢ်လၢတၢ်မဲာ်ညါမ့ၣ်ပိၢ်တဖျၢၣ် အံၣ်နါကၤမ့ၣ်ပိၢ်ခံဖျၢၣ် လီၢ်ကဝီၤဒူဖိသဝီဖိအိၣ်ထၢန့ၢ်ဆူၣ်ဝဲဒၣ် ကျိၣ်စ့သ့ၣ်တဖၣ်အစရီသ့ၣ်တဖၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤန့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ် ဒွဲၣ်အူရှဲကွံာ်ဝဲလၢမ့ၣ်အူခဲလၢာ်အိၣ်န့ၣ်လီၤ. သုးမီၤစိရိၤတၢ်မဲာ်ချံအခိၣ် အၣ်စိမိအဟံၣ်ဒုးဝဲအဆၢကတီၢ်န့ၣ် မၤန့ၢ်ဝဲလၢသုးမီၤစိရိၤတၢ်မဲာ်ချံ အၣ်စိမိအအိၣ် လဲလိာ်အကျိခံခိၣ်ဒီး လဲလိာ်အကျိအတုာ်ခံခိၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတီၢ်ပူၤန့ၣ် သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံန့ၣ် ဘၣ်တၢ်ဃုသ့ၣ်ညါအဖဲမုၢ်အိၣ်န့ၣ်လီၤ. ဖဲပကိကီၢ်ရ့ၣ် အ့ၣ်တကီၢ်ဒီး ကဝါကီၢ်ဆၣ် drone ပှၤသုးဖိသ့ၣ်တဖၣ်န့ၣ် ဆီၣ်တံၢ်ကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ ဒိၣ်စယ့ ခမရ 589 သုးရ့ၣ်သုးတၢ်လီၢ်ကဝီၤန့ၣ် December လါထီၣ် 22 သီ ဂီၤခီ 2 နၣ်ရံၣ်အဆၢကတီၢ် စးထီၣ် တ့ၢ်လီၤဝဲမ့ၣ်ပိၢ်လၢ drone လၢသုးမီၤစိရိၤပှၤသုးဖိပာ်တၢ်စုတၢ်ကဝဲၤ တၢ်လီၢ်ကဝီၤဒီးအသုးခီၣ်တၢ်မဲာ်ညါတၢ်လီၢ်ကဝီၤသ့ၣ်တဖၣ်အိၣ်န့ၣ်လီၤ. တၢ်ဒုးတဘျီ KNLA အပှၤသုးဖိ ပကိကီၢ်ရ့ၣ် ပကဖ အပှၤသုးဖိတီခိၣ်ရိၣ်မဲဝဲဒီး ဒဲအူကီၢ်ဆၣ် ပကဖ အပှၤသုးဖိ ကဝါကီၢ်ဆၣ် ပကဖ အပှၤသုးဖိ ဝ့ၢ်တကူၣ်ကီၢ်ဒိၣ် တၢ်ဒုးဂဲၤဃုာ်အဖုကရၢနီၣ်ဂံၢ်ယဲၢ်အပှၤသုးဖိ မ့ၣ်အူဘ့ၣ်ကီၢ်ရ့ၣ် ပကဖ အပှၤသုးဖိ ဝီကီၢ်ဆၣ် သုးကသံၣ်တၢ်သိၣ်လိသုးရ့ၣ်အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံဒီးတၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် လါလိာ်ကီၢ်ဆၣ် ကၠီနံၣ်မီၢ်အသဝီ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤန့ၣ် December လါထီၣ် 23 သီအနံၤစးထီၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ်ဝးနုာ်ဒုးဝဲန့ၣ်လီၤ. December လါထီၣ် 24 သီအနံၤ တၢ်ဒုးဆူၣ်အိၣ်ဒီးတၢ်ဒုးတီၢ်ပူၤန့ၣ် သုးမီၤစိရိၤပှၤသုးဖိသ့ၣ်တဖၣ်ဟဲထီၣ်ဝဲလၢအခီၣ်အသုးထံကဘီတခီပၤအပှၤသုးဖိသ့ၣ်တဖၣ် ဒီးအသုးကဘီယူၤသ့ၣ်တဖၣ်ဒုးစၢၤဝဲဆူၣ်ဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. ကၠီနံၣ်မီၢ်အသဝီကိးညါပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. တၢ်ကစီၣ်လၢခံဒီးတၢ်ကဲထီၣ်အသးလၢ မါဒလ့ကီၢ်ဒိၣ် နွားထိုးကြီးကီၢ်ဆၣ် မၠဲၣ်သးအသဝီဒီး ဒၣ်ဘိၣ်အသဝီန့ၣ် December လါထီၣ် 23 သီဒီး 24 သီအနံၤ သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်လၢကဘီယူၤအိၣ်ပသ့ၣ်ညါဘၣ်န့ၣ်လီၤ. နေပြည်တော် ဒက္ခိဏသီရိကီၢ်ဆၣ် ကူစဲးအသဝီအဖုကရၢ ကဝီၤသးပှၢ် အၣ်ကိၣ်လါတီခိၣ်ရိၣ်မဲဝဲ စဲးစူအသဝီ ဟံၣ် 100 အခိၣ် ဝင်းတင် ကွ့ထောင့်ရိုးအသဝီ ဟံၣ် 100 အခိၣ် နိုင်ဝင်း ဒီး မကျီကုန်းအသဝီ ဟံၣ် 100 အခိၣ် မင်းအောင် သ့ၣ်တဖၣ်န့ၣ် သဝီကိးညါပူၤဟံၣ်သ့ၣ်တဖၣ်န့ၣ် တလါန့ၣ် ဘၣ်မၤစၢၤဝဲသုးတၢ်သိၣ်လိအဂီၢ် ဟံၣ်တဖျၢၣ် 20000 အိၣ်ဃ့ဝဲကိးလါဒဲးဒီး ပှၤဟ့ၣ်ကျိၣ်စ့ ဘၣ်ဆၣ်သနာ်က့ အဝဲသ့ၣ်ဖီၣ်တဃာ်ဝဲသးစၢ်နွံဂၤအိၣ်ပသ့ၣ်ညါဘၣ်န့ၣ်လီၤ. သးစၢ်နွံဂၤန့ၣ်မ့ၢ်ဝဲဒၣ် မကျီကုန်းအသဝီ လဲၤမၤတၢ်လၢသီခါဖၠၣ်တၢ်လီၢ်ကဝီၤလၢဘီဒၣ် သးစၢ်သၢဂၤ, ကွ့ထောင့်ကုန်းအသဝီတဂၤဒီး ကွ့ထောင့်ကုန်းအသဝီ ရွှေကြာပင်ကဝီၤ လဲၤမၤတၢ်လၢ သိလ့ၣ်ဝါပျီၣ်တၢ်လီၢ်ကဝီၤသးစၢ်ခံဂၤ, ဒီးလဲၤမၤတၢ်လၢ ဝါသူၣ်အီၤဖျးအီၣ်တၢ်တၢ်လီၢ်ကဝီၤသးစၢ်တဂၤ ခဲလၢာ်ခဲဆ့နွံဂၤဖီၣ်တဃာ်ဝဲဒီး သးစၢ်တဂၤန့ၣ် ဃ့ဝဲဒၣ်လၢအဟံၣ်ဖိဃီဖိအိၣ် စ့အတကလီၢ် အကယၤလၢအဘျဲၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံဒီးတၢ်ကဲထီၣ်အသးလၢ မကွ့ကီၢ်ဒိၣ် သရက်ကီၢ်ရ့ၣ် သုးမီၤစိရိၤပှၤသုးဖိတၢ်ဘံၣ်ဘၢအသုး နပခ တခီပၤ အသုးခိၣ်ယီၢ်ဒိၣ်တဂၤဒီးပှၤသုးဖိတဂၤန့ၣ် ဟဲဝးနုာ်တၢ်ကပီၤလၢ သုးလီၢ်ကဝီၤ သရက်ကီၢ်ရ့ၣ် သုးရ့ၣ်လွံၢ်အပှၤသုးဖိအိၣ်လၢ December လါထီၣ် 23 သီအနံၤ ဟဲစိာ်ဝဲဒၣ် MA3 အကျိတခိၣ်, pistol အကျိတခိၣ်, အံၣ်နါကၤမ့ၣ်ပိၢ်သၢဖျၢၣ်ဒီး ကျိချံသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံဒီးတၢ်ကဲထီၣ်အသးလၢ စကဲ ကီၢ်ဒိၣ် စကဲအဝ့ၢ်တခီပၤဒီး ကလဲၤထီၣ်လၢမိၢ်ယွၤအဝ့ၢ် သုးမီၤစိရိၤအပှၤသုးဖိ အသုးသိလ့ၣ်ဒီးထးသိလ့ၣ် ဃုစိန့ၣ် December လါထီၣ် 23 သီ မုၢ်ဃ့ၢ်လီၤ 2 နၣ်ရံၣ် မံးနံး 30 ဆၢကတီၢ် ချောင်းဦးကီၢ်ဆၣ် BLDF သုးကျိၤအညၣ်မးအပှၤသုးဖိသ့ၣ်တဖၣ် ဖဲခ့ၣ်မူၣ်အသဝီ ရွှေတိနၢ် သိစဲးလီၢ်ကဝီၤ ဆၣ်ကဆီတခီပၤ ယူၤဝဲလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိ ဘၣ်ဒိဘၣ်ထံးအသံအိၣ်န့ၣ်လီၤ. ဖဲစကဲကီၢ်ဒိၣ် ရွှေဘိုကီၢ်ဆၣ် လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် လီၢ်ကဝီၤဝးအီၣ်တၢ်ဖိသ့ၣ်တဖၣ် မံစိာ်ဝဲဒၣ် ဃုသူၣ်ဃုသးဘူးသ့ၣ်တဖၣ်ဒီး စဲးသူသိသ့ၣ်တဖၣ်န့ၣ် အဝဲသ့ၣ်ထၢဝဲကျိၣ်စ့သ့ၣ်တဖၣ်အါမးဒီး အစှၤန့ၣ်ဃ့ဝဲဒၣ် 10 ကလး, အအါသ့ၣ်တဖၣ်န့ၣ် ဃ့ဝဲဒၣ်အကလီၢ် 20 လၢအဘျဲၣ်အိၣ်အဃိ လီၢ်ကဝီၤဖိသ့ၣ်တဖၣ် တၢ်ကီတၢ်ခဲဘၣ်အီၤအိၣ်သ့ၣ်ညါဘၣ်န့ၣ်လီၤ. ဖဲစကဲကီၢ်ဒိၣ် ချောင်းဦးကီၢ်ဆၣ် ချောင်းဦးအဝ့ၢ်ဖီခိၣ် သုးမီၤစိရိၤပှၤသုးဖိ ဟးဆှဲးတၢ်အဂၤ 10 ဖဲ December လါထီၣ် 24 သီ ဟါခီ 6 နၣ်ရံၣ် 48 မံးနံးအဆၢကတီၢ်န့ၣ် ချောင်းဦးကီၢ်ဆၣ် ပကဖ အပှၤသုးဖိ CSU PDF သ့ၣ်တဖၣ် ဖဲဝ့ၢ်ကိးညါပူၤတၢ်လီၢ်ကဝီၤတတီၤ ဖဲမုၢ်နၤခီ 8 နၣ်ရံၣ် မံးနံး 50 ဆၢကတီၢ် ယူၤဝဲလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိ ဘၣ်ဒိဘၣ်ထံးနးနးဃိးဂၤအိၣ်န့ၣ်လီၤ. December လါထီၣ် 25 သီ ဂီၤခီ 9 နၣ်ရံၣ် 58 မံးနံးဆၢကတီၢ် မိၢ်ယွၤကီၢ်ဆၣ် မိၢ်ယွၤမါဒလ့သိလ့ၣ်ကျဲမုၢ်ခိၣ်အဖီခိၣ် မိၢ်ယွၤ မိၢ်ယွၤတိၢ်က့ၣ် အကပၤ သုးမီၤစိရိၤပှၤသုးဖိ ခီဃုသူၣ်တၢ်ခံဂၤန့ၣ် ဘၣ်တၢ်ယူၤအီၤလၢမ့ၣ်ပိၢ်အဃိ သံကွံာ်တဂၤအိၣ်န့ၣ်လီၤ. တၢ်ကစီၣ်မ့ၢ်ဒၣ်လီၤ တၢ်ဘျုး.